ဟါလၢအဂ့ၤ ဟါလၢအဂ့ၤ ဒီပုၢ်ဒီဝဲၢ်တံၤဖိသကိးဖိသ့ၣ်တဖၣ် ကိးဒံကိးဂၤ, ဒီပုၢ်ဒီဝဲၢ်သ့ၣ် တဟါညါအံၤ ယအိၣ်ဒီးတၢ်ကစီၣ်တခါ ဒီးယဟံးန့ၢ်ဝဲဒၣ်လၢ ရန်ကုန်ခေတ်သစ် အတၢ်ကစီၣ်, ဒီးအဝဲကွဲးလီၤဝဲဒၣ်တၢ်ကစီၣ်အခိၣ်တီကကအံၤ တဲဝဲဒၣ်လၢ ခီဖျိလၢဆိၣ်ဝဲ ပယီၤသုးခိၣ်သုးနၢ် ပၣ်ဃုာ်ဒီး မင်းအောင်လှိုင် အဃိ စီၤဘိဟ့ ဘၣ်တၢ်ထၢနုာ်အီၤလၢဃိာ်ပူၤ 11 နံၣ်ဝံၤအလီၢ်ခံ တၢ်ဆှၢဃီၤအီၤဆူ အင်းစိန် ဃိာ်ပူၤ ဒီးတၢ်ဆဲးလိာ်ဘၢလိာ်ကွီၢ်အီၤ ဘၣ်ဃးဒီး electronic communication တၢ်သိၣ်တၢ်သီ နီၣ်ဂံၢ် 66 ဃာ် ဒီးအဝဲဃ့လံာ်တၢ်သးကညီၤ အဘျီတဖၣ်အဘျီနာ်သက့ တၢ်တပျၢ်ဖျဲးအီၤဘၣ်. အဝဲန့ၣ်မ့ၢ်တၢ်ကစီၣ်ခိၣ်တီလၢထီတစဲးဖိနၤ, ဒီးတၢ်ဂ့ၢ်တၢ်ကျိၤန့ၣ်ဒုး မ့မ့ၢ်ဒ်သိးလၢတၢ်ကစီၣ်ခိၣ်တီန့ၣ်ဒုး ပှၤလၢအမ့ၢ်ဝဲဒၣ်လၢ စီၤဘိဟ့ တဂၤ, ပှၤဝဲန့ၣ်ဒုး လီၤဂာ်ဘၣ်ယၤမ့ၢ်အပူၤကွံာ် ယတဲဂုာ်ဘၣ်သုလၢအဂ့ၢ်ကျိၤလံဧါ, တဲတဘၣ်ဘၣ်, ပှၤဝဲန့ၣ်ဒုး ဆိၣ်ဝဲဒၣ်ပယီၤသုးခိၣ်သုးနၢ်သ့ၣ်တဖၣ်တဲဝဲဖးန့ၣ်လီၤ. ဆိၣ်ဝဲဒၣ်ဝံၤဘျီန့ၣ်ဒီး ပှၤဖီၣ်အီၤချုးဒီး ပှၤပျိးအီၤလၢထီဘိ 11 နံၣ် ဝံၤဘျီန့ၣ်ဒီး ပှၤလဲၤဆှၢကဒီးလၢ အင်းစိန် အဃိာ်ပူၤကဒီး, တၢ်ကမၣ်အါထီၣ်ကဒီးဖဲန့ၣ်ဘၣ်ဃးဒီး electronic communication အတၢ်သိၣ်တၢ်သီနီၣ်ဂံၢ် 66 ဃာ်တထံၣ်ကဒီး, ဖဲန့ၣ်အခါန့ၣ်ဒုး တဲဝဲဒၣ်လၢအဝဲဃ့တၢ်သးကညီၤ လၢပှၤကပျၢ်န့ၢ်အတၢ်ကမၣ်မ့ၢ်ကဘၣ်ဆၣ်နာ်က့ဒီး တဲဝဲဒၣ်လၢ ပှၤတပျၢ်ဖျဲးအီၤဘၣ် တဲဝဲဒၣ်ကကန့ၣ်, တၢ်ကစီၣ်န့ၣ်ဒီးကွဲးလီၤဝဲဒၣ်ဖဲလါ January 2 သီ 2026 ဖဲတၢ်တနံၤညါအံၤလီၤ. တၢ်ကစီၣ်ကွဲးဝဲဒၣ်ဆူမဲာ်ညါ တဲဝဲဒၣ် စီၤဘိဟ့ လဲၤဆိၣ်လဲၤထုဝဲ ပှၤမၤပျိမၤဂီၤတၢ်အသုးခိၣ်သုးနၢ် ပၣ်ဃုာ်ဒီး မင်းအောင်လှိုင် တဖၣ်အဃိ အဝဲဘၣ်လီၤလၢဃိာ်ပူၤ 11 နံၣ် ဒီးအခဲအံၤ တၢ်ဆှၢအီၤဆူ အင်းစိန် ဃိာ်ပူၤဝံၤ ဒီးတၢ်အိးထီၣ်တၢ်မူးတၢ်ရၤ လၢအဝဲအဖီခိၣ်ဘၣ်ဃးတၢ်ဆဲးကျိးဆဲးကျၢလၢ electronic တၢ်သိၣ်တၢ်သီနီၣ်ဂံၢ် 66 ဃာ်အဂ့ၢ် အင်းစိန် ဃိာ်တၢ်ကစီၣ်ဂံၢ်ခီၣ်ထံးစံးဝဲန့ၣ်လီၤ. တၢ်လၢပယီၤသုးန့ၣ်ဒုး ပှၤတဂၤဧၢ, ယဆိကမိၣ်သးလၢမ့ၢ်သ့မ့ၢ်ဘၣ်န့ၣ် နအိၣ်ဃိနအိၣ်ဃဲး နအိၣ်လၢနလီၢ်နကျဲန့ၣ် တၢ်နၤဃီနၤ, ဘၣ်မနုၤအဃိသတးလဲၣ် ပှၤသ့ၣ်တဖၣ် ပှၤအစံၣ်ညီၣ်နၤဒုး ဖုၣ်ထီလီၤလီၢ်ရၤမး, နမ့ၢ်ဘူၣ်ဒုးနဘၣ်တူၢ်ဘူးက့ၤလီၤ. အဃိသတးဒီးန့ၣ်ဒီး မ့မ့ၢ်က့လၢနအိၣ်က့လၢအလီၢ်မ့ၢ်ဘၣ်န့ၣ်ဒုး လၢပယီၤလူၤဖီၣ်လူၤစၢၤနၤတချုးဘၣ်ဒုး ကကိးညါတစဲးဖိ, မ့မ့ၢ်နအိၣ်လၢထံလီၢ်ကီၢ်ပူၤဒုး နအိၣ်ဃဲးသးတၢ်ဃီ ယဆိကမိၣ်ကန့ၣ် တကၢကီၣ်လိာ်သးဘၣ်, ဒ်သိးဒီးဘိဟ့အံၤလီၤ. ဘျးဝဲဒၣ်ထံၣ်န့ၣ် ခိၣ်ကထီၣ်ခိၣ်ကလီကလးလီၤ. ကွဲးဝဲဆူမဲာ်ညါ တဲဝဲဒၣ် စီၤဘိဟ့အံၤ ဖဲတၢ်ဒုးဃာ်အီၤလၢမါတလ့ အိၣ်ပူၤအဃိာ်ပူၤ ဒီးအဝဲဘၣ်လဲၤဝဲဃိာ်ပူၤ တၢ်ပာ်ပနီၣ်န့ၢ်အီၤ 11 နံၣ် ဒီးဖဲလါ December အပူၤန့ၣ် အဝဲဘၣ်တၢ်ဆှၢဃီၤအီၤဆူ အင်းစိန် ဃိာ်ပူၤဝံၤအလီၢ်ခံန့ၣ် ဝ့ၢ်တကူၣ်ကီၢ်ဒိၣ် ဒကိၣ်သီကလံၤထံးကီၢ်ဆၣ် ပၢၤကီၢ်ဒၢးပာ် ဆဲးလိာ်ဘၢလိာ်ကွီၢ်အီၤလၢတၢ်ဘျၢနီၣ်ဂံၢ် 358 စိၤတစွၤ 2025 လၢအဘၣ်ဃးဒီးတၢ်ဆဲးကျိး တၢ်လၢ electronic အတၢ်ဘျၢနီၣ်ဂံၢ် 66 ဃာ်, ဒီးတၢ်ဂ့ၢ်အံၤ ဘၣ်တၢ်ဟဲတီၣ်ထီၣ်အီၤ ခီဖျိ ဒီးမိၢ်မိၢ်ခဲ လၢအမ့ၢ် ပှၤလၢအတူၢ်လိာ်ပယီၤသုး ဒီးမၤဘၣ်သးတဂၤအံၤ အဂ့ၢ်န့ၣ် သ့ၣ်ညါဘၣ်န့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်ဂ့ၢ်တၢ်ကျိၤလၢပိာ်ထွဲထီၣ်ကဒီးဝဲဒၣ်အခံ, ပှၤလၢလဲၤတၢၣ်အီၤန့ၣ် ကိးဝဲဒၣ်လၢဒီးမိၢ်မိၢ်ခဲ, ပှၤဝဲအံၤခီန့ၣ်ဒီး အဟးကၢတဘိဃီကဒီးပယီၤသုးကး, အဃိသတးဒီးန့ၣ်ဒီး နဘိဟ့ခီ အတၢ်ဒဲးဘးတီၣ်ထီၣ်ဝဲဒၣ်ရုၢ်ရုၢ်ကလာ်န့ၣ် တၢ်တခါအံၤတၢ်ဖးကီး ဝံၤဘျီန့ၣ်ဒီး ကွဲးဒီးဝဲဒၣ်ဆူမဲာ်ညါ တဲဝဲဒၣ် အဝဲဘၣ်တၢ်လိာ်ကွီၢ်တ့ၢ်အီၤလံ အဝဲဘၣ်တၢ်လိာ်ကွီၢ်တ့ၢ်အီၤ ဘၣ်ဃးဒီးတၢ်ဆဲးကျိးဆဲးကျၢတၢ်လၢ electronic အတၢ်ဘျၢ 66 ဃာ် ဖဲအဝဲအိၣ်လၢဒကိၣ်ကလံၤထံးအဃိာ်ပူၤအခါလံန့ၣ်လီၤ. ပသ့ၣ်ညါဘၣ်လၢအဝဲဘၣ်တၢ်ဆှၢအီၤဆူ အင်းစိန် ဃိာ်ပူၤအံၤ မ့ၢ်ဒ်သိးတၢ်ကဆဲးလိာ်ကွီၢ်အီၤလၢတၢ်ကမၣ်တခါအံၤန့ၣ်လီၤ. ဘၣ်ဃးဒီးတၢ်မိၣ်အံၤန့ၣ် ပဆဲးသမံသမိးအီၤလံလီၤန့ၣ် အင်းစိန် ဃိာ်တ တၢ်ကစီၣ်ဂံၢ်ခီၣ်ထံးစံးဝဲန့ၣ်လီၤ. တၢ်တခါအံၤန့ၣ်ဒုး အတၢ်တခါန့ၣ် မ့ၢ်ကအါထီၣ်ကဒီးပှဲၤနံၣ်ပှဲၤလါလဲၣ်ခီဒုးတဲတဘၣ်လၢၤဘၣ်. ထဲအတၢ်ကမၣ်လၢအပူၤကွံာ် ထဲဆိၣ်တၢ်ထုတၢ်န့ၣ်ဒၣ် 11 နံၣ်လံ, အါထီၣ်ကဒီးဝဲဒၣ် အဝဲ electronic အတၢ်ဘျၢတခါဒီး ဒုးမ့ၢ်ကဘျးကဒီးပှဲၤသီပှဲၤလါလဲၣ်တဲတဘၣ်ဘၣ်. ကွဲးက့ၤဝဲဒၣ်ဆူမဲာ်ညါတစဲး တဲဝဲဒၣ် 2025 နံၣ် လါအီကူး 7 သီ အနံၤန့ၣ် သုးမီၤစိရိၤအခိၣ်ကျၢၢ် မင်းအောင်လှိုင် ဒီးသုးခိၣ်သုးနၢ်အဂၤတနီၤ ဘၣ်တၢ်ဆိၣ်ထုအီၤလၢ ဇော်ဘိုဟိန်း အဃိ အဝဲသ့ၣ်လဲၤဖီၣ်န့ၢ်ဝဲ ဇော်ဘိုဟိန်း တဂၤအံၤ ဒီးဆၢတဲာ်ဝဲလၢ အဝဲကဘၣ်လီၤဘၣ်လၢဃိာ်ပူၤ 11 နံၣ်အဂ့ၢ် ဒီးဖဲန့ၣ်ဝံၤအလီၢ်ခံ ဇော်ဘိုဟိန်း အံၤ ပာ်ဖှိၣ်မၤသကိးတၢ် ဒီးပှၤလၢအအိၣ်ဃူ ဒီးပယီၤသုးတနီၤ ဒီးကွဲးထီၣ်ဝဲလံာ်တၢ်သးကညီၤဆူ မင်းအောင်လှိုင် အအိၣ်အဘျီတဖၣ်အဘျီလံသနာ်က့ တၢ်လီၤတိၢ်လီၤဆီ တမၤအသးနီတမံၤဘၣ်. တၢ်ဟဲက့ၤစံးဆၢတၢ်တအိၣ်ဒံးနီတမံၤဘၣ်အဂ့ၢ်န့ၣ် သ့ၣ်ညါဘၣ်န့ၣ်လီၤ. စီၤဘိဟ့အံၤ ဘၣ်တၢ်ဖီၣ်အီၤဖဲ 2025 နံၣ် လါယူၤ 2 သီ ဖဲ ပြင်ဦးလွင် ခီဖျိပယီၤသုးတဖၣ်န့ၣ်လီၤ. တၢ်ကစီၣ်န့ၣ် ကွဲးဝဲဒၣ်တုၤဖဲန့ၣ်န့ၣ်လီၤ. အဃိန့ၣ်ဒီး အဝဲအံၤမ့ၢ်ဝဲဒၣ် ဘိဟ့တဂၤ အဂ့ၢ်အကျိၤ လၢခီဖျိလၢတၢ်ဆိၣ်တၢ်ထုအဃိ ဝံၤဘျီန့ၣ်ဒီးလၢခံန့ၣ် အိၣ်ဒီးတၢ်ပီၢ်ယၢ်လီၤက့ၤအသးသ့ ကမၤသးကန့ၣ်ဧါ, ပီၢ်ယၢ်လီၤက့ၤအသးဝံၤဘျီန့ၣ်ဒီး ကွဲးထီၣ်ဝဲဒၣ်လံာ်တၢ်သးကညီၤ လၢ မင်းအောင်လှိုင် အအိၣ် ဘၣ်ဆၣ်သနာ်က့ဒီးန့ၣ် တဲဝဲဒၣ်လၢ မင်းအောင်လှိုင် ဆဲးတအၢအနၢ် တဒိကနၣ်အတၢ်ဃံသ့ၣ်တဖၣ်န့ၣ်ဘၣ်. အဃိန့ၣ်ဒီး မၤတဘၣ်လၢၤဘၣ် တၢ်တခါအံၤ ဒီးကဘၣ်လီၤဝဲဒၣ်လၢဃိာ်ပူၤဖးထီန့ၣ်လီၤ. ဒ်သိးလၢယတဲဖဲအပူၤကွံာ်လီၤ တၢ်လၢပယီၤသုးဒုး နဘူၣ်အီၤဒုးနဘၣ်လီၤ. မ့မ့ၢ်လၢနမ့ၢ်အိၣ်လၢထံဂုၤကီၢ်ဂၤဒုး ယါမ့ၢ်နၢၤကၢ်ဃီ ဘၣ်သးဆိၣ်ဆိၣ် ဘၣ်သးတဲတဲ, မ့မ့ၢ်နအိၣ်ဒံးလၢထံလီၢ်ကီၢ်ပူၤဒုးတညီဘၣ် အလူၤဖီၣ်နၤချ့ကဒံကလးလီၤ. တၢ်ဘူၣ်တၢ်ရၤလၢအဂုၤအဂၤသ့ၣ်တဖၣ်န့ၣ် ပှၤမၤသံမၤဝီတၢ်မနုၤမတၤသ့ၣ်တဖၣ်န့ၣ် အအိၣ်ဒၣ်အိၣ်မး, မ့ၢ်တဘၣ်ထွဲဒီးသုဝဲသ့ၣ်တဖၣ်ဘၣ်န့ၣ် ယဆိကမိၣ်လၢတမ့ၢ်လၢကလူၤန့ၢ်နၤတၢ်ဘူၣ်တၢ်ရၤထၢန့ၢ်တၢ်ဘၣ်. ပှၤမ့မ့ၢ်ဘၣ်ဃးဒီးတၢ်ဂ့ၢ်တၢ်ကျိၤတခါအံၤန့ၣ်ဒုး နလဲၤခွဲးတရူးထီၣ်တဘူၣ်ဘၣ်, မ့ၢ်လၢအခိၣ်အနၢ်သ့ၣ်တဖၣ်ဖီခိၣ်န့ၣ် လူၤဖီၣ်နၤဆဲးဆ့ချ့မး, နအိၣ်လၢပူၤလ့ပူၤဂ့ၤ လူၤဖီၣ်နၤဘၣ်လီၤ. မ့မ့ၢ်လၢကီၢ်တဘ့ၣ်န့ၣ်အပူၤ, ဒုးသ့ၣ်ညါတမူတကိးသ့ၣ်တဖၣ်ထဲအံၤလီၤ. တၢ်ဘျုး.